ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် နံၤညါန့ၣ် ကပာ်ဖျါန့ၢ်သုတၢ်ကစီၣ်ခံမ့ၢ်နီၤ. တၢ်ကစီၣ်တခါန့ၣ် ယဟံးန့ၢ်အီၤလၢ R2K Radio တၢ်ကစီၣ်သန့န့ၣ်လီၤ. တၢ်ကစီၣ်အဂ့ၢ်ခီၣ်ထံးလၢအကွဲးန့ၣ်မ့ၢ်ဝဲဒၣ် အ့စဲးကျဲမုၢ်အဖီခိၣ် တၢ်ဒုးဆူၣ်ဝ့ၢ်ရၤမတံ မၠၣ်ဝတံ အပူၤတၢ်ဒုးဂၢၢ်လီၤဝဲဝံၤ KNA ဒီးသုးကီၣ်ကးပာ်ဖှိၣ်ဟးဆှၢဝဲဒၣ်တၢ်ဖဲဝ့ၢ်ပူၤန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ R2K တၢ်ကစီၣ်ကွဲးဝဲဒၣ်န့ၣ်မ့ၢ်ဝဲဒၣ် သုးကီၣ်ကး စစ်ကောင်စီ သုးကျိၤလၢ ဟဲထီၣ်ဆူရၤမတံဒီး KNLA PDF သုးပာ်ဖှိၣ်တဖၣ် အဘၢၣ်စၢၤတၢ်ဒုးဆူၣ်ထီၣ်ဝဲ ဖဲအ့စဲးကျဲမုၢ်ဖးဒိၣ်အဂ့ၢ် တၢ်သ့ၣ်ညါဘၣ်လၢတၢ်ပၢၢ်ဆၢ ကရၢသုးဂ့ၢ်ဝီပှၤဘၣ်မူဘၣ်ဒါတဖၣ်အအိၣ်န့ၣ်လီၤ. အ့စဲးကျဲမုၢ်အဖီခိၣ်တၢ်ခးလိာ်သးအိၣ်ထီၣ်ဒီး သုးကျိၤလၢဟဲထီၣ်န့ၣ်လီၤ. သုးကီၣ်ကးတကပၤ ကလဲၤထီၣ်ဆူရၤမတံအဂီၢ် ဂုာ်ကျဲးစၢးဝဲလီၤ. ဟဲထီၣ်ဝဲတန့ၢ်ဘၣ် အိၣ်ပတုာ်အသးဖဲတီနီၣ်ထံလီၤဆူအကပၤ ဝံၤတၢ်ဒုးကဲထီၣ်သးလီၤ. သုးကီၣ်ကးသုးကျိၤလၢကလဲၤထီၣ်ဆူရၤမတံတဖၣ်အံၤ သူဝဲတၢ်မူၤတၢ်ဘှီးအဂ့ၢ် စ့ၢ်ကီးတၢ်ထံၣ်ဘၣ်ဝဲအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကီးတရံးတပၤ တၢ်ဒုးဆူၣ်ထီၣ်ဝဲဘၣ်ဆၣ် ဝ့ၢ်ရၤမတံ နီၣ်ဂံၢ် 2 တၢ်ရ့လိာ်မုာ်လိာ်တိၤ အကပၤ ခလရ 275 သုးလၢဝ့ၢ်ရၤမတံ ခိသုးလၢအိၣ်ခူသူၣ်တဖၣ် KNLA PDF သုးပာ်ဖှိၣ်တဖၣ် လၢနုာ်လီၤဒုးဝဲဝံၤ အလီၢ်ခံတၢ်ခးပတုာ်ဝဲ ဒီး KNU KNA ဒီးသုးကီၣ်ကးအဘၢၣ်စၢၤ တၢ်မၤက့ၤဝဲ တၢ်ဒုးဘၣ်လိာ်ဖိးဒ့တဖၣ်အဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်တဖၣ်အအိၣ်န့ၣ်လီၤ. ဝ့ၢ်ရၤမတံအပူၤ တၢ်ဒုးပတုာ်ကဒီးသးဝံၤအလီၢ်ခံ လါအ့ဖြ့ၣ် 21 သီအနံၤ သုးကီၣ်ကး ဒီး KNA သုးပာ်ဖှိၣ်တဖၣ် ဟးဆှၢတၢ်ဖဲဝ့ၢ်ပူၤအဂ့ၢ် တၢ်မဲာ်ညါဂ့ၢ်ခီၣ်ထံးတၢ်ကစီၣ်တဂၤစံးဝဲဒၣ်န့ၣ်လီၤ. စီၤဆံၣ်သူးစ့ၢ်ကီးအကျဲလီၤမၢ်ဒ်သိးမ့ၢ်အီၤလဲၣ်လီၤ. သုးကီၣ်ကးကဆှၢအီၤဆူတရူးအစုပူၤ အိၣ်အသိး ကၠီၣ်တဲၣ်တကပၤစ့ၢ်ကီး လဲၤခီတဘူၣ်ဘၣ်. ကပာ်ဖှိၣ်ထီၣ်သးဒီးတၢ်ပၢၢ်ဆၢကရၢတဖၣ် တၢ်ဆိကမိၣ်တအိၣ်ဘၣ်အသိး ကဖီၣ်ဂၢၢ်ဃာ်ဝဲ ဝ့ၢ်ရၤမတံလၢအသုးတဖၣ်ဒီး ကဒီသဒၢမုၢ်ကျိၤဝဲၤကွာ်တဖၣ်အဂ့ၢ် လီၢ်ဝီၤကမျၢၢ်တဂၤစံးဝဲဒၣ်န့ၣ်လီၤ. သုးကီၣ်ကးအပှၤသုးဖိလၢ အဆှၢန့ၢ်တၢ်အီၣ်တၢ်အီဆူ နီၣ်ဂံၢ် 2 တိၤအဖီလာ် ဝ့ၢ်ရၤမတံ ခလရ 275 သုးတဖၣ်အံၤ အိၣ်ဝဲဒၣ်ဖဲဝ့ၢ်ရၤမတံဃိၣ်တဖၣ် သီခါဖၠၣ်တၢ်လီၢ်အါတီၤအပူၤ ဒ်သိးကမျၢၢ်ကူကၤအသိးအဂ့ၢ် လီၢ်ကဝီၤကမျၢၢ်တနီၤစံးဝဲဒၣ်န့ၣ်လီၤ. ရၤမတံအပူၤ တၢ်ဒုးပတုာ်သးအဃိ ရၤမတံလီၢ်ကဝီၤကမျၢၢ်တဖၣ် လၢလဲၤဃ့ၢ်အိၣ်ကဒုအသးဖဲကီၢ်ကၠီၣ်တဲၣ်မဲၢ်စီးတဖၣ် က့ၤကဒါက့ၤဆူအနီၢ်ကစၢ်ဟံၣ်ဃီတဖၣ်န့ၣ်လီၤ. ဖဲအပူၤကွံာ်လါအ့ဖြ့ၣ် 19 သီဒီး 20 သီအနံၤ ဝ့ၢ်ရၤမတံနီၣ်ဂံၢ် 2 တိၤ အကပၤတၢ်ဒုးကဲထီၣ်သးအဃိ ပှၤဃ့ၢ်သုးပှၤလီၢ်အိၣ်ကမှံ 3000 ဘျဲၣ် ဘၣ်လဲၤဃ့ၢ်အိၣ်ဆူကီၢ်ကၠီၣ်တဲၣ်တကပၤအဃိ ကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါတဖၣ် တူၢ်လိာ်ရဲၣ်ကျဲၤပာ်လီၤဝဲတၢ်လီၢ်ယဲၢ်တီၤန့ၣ်လီၤ. ဒီးတၢ်ကစီၣ်လၢအဂၤတခါန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ပယီၤကီၢ်ဆၢ တၢ်အိၣ်သးတဖၣ် တၢ်ရဲၣ်တၢ်ကျဲၤအဂီၢ် ကၠီၣ်တဲၣ်ကမံးတံာ် လီၤဆီကရၢ ကရၢခိၣ်အလီၢ်န့ၣ် တၢ်ဟ့ၣ်မူဟ့ၣ်ဒါဝဲ ကၠီၣ်တဲၣ်ထံဂုၤကီၢ်ဂၤကိတိာ်န့ၣ်လီၤ. ကၠီၣ်တဲၣ်ကီၢ်ပယီၤကီၢ်ဆၢ တၢ်အိၣ်သးတဖၣ် တၢ်ရဲၣ်တၢ်ကျဲၤ တၢ်ကရဲၣ်ကျဲၤအဂီၢ် တၢ်ကရၢကရိဒုးအိၣ်ထီၣ်ကမံးတံာ် လီၤဆီတတီၤဝံၤ ကမံးတံာ်ပှၤပၢၤလီၢ်ဆ့ၣ်နီၤအလီၢ်န့ၣ် ကိတိာ်ခိၣ်ကျၢၢ် ဟ့ၣ်မူဟ့ၣ်ဒါဝဲ ကၠီၣ်တဲၣ်ထံဂုၤကီၢ်ဂၤကိတိာ် ဖၣ်ဖရံ ဘၣ်ဟံဒၣ် နုာ်ကရၣ် ဖဲလါအ့ဖြ့ၣ် 22 သီအနံၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကမံးတံာ်အံၤန့ၣ် ကၠီၣ်တဲၣ်ထံဂုၤကီၢ်ဂၤ ကိတိာ်ခိၣ်ခံ စံဟၣ်စၣ် ဖြီၣ်က့ၣ်ကိၣ် ဖြီၣ်က့ၣ်ကိၣ်န့ၣ် မ့ၢ်ဝဲပှၤပၢၤလီၢ်ဆ့ၣ်နီၤခံ တၢ်ဒီသဒၢဝဲၤကျိၤ ထံဂုၤကီၢ်ဂၤဝဲၤကျိၤ ဒီးထံလီၢ်ကီၢ်ပူၤဝဲၤကျိၤ အကိတိာ်တဖၣ် ဒီကလုာ်ပ့ၢ်စါပဒိၣ်ပပှၢ်တဖၣ် ဒီကလုာ်တၢ်ဘံၣ်တၢ်ဘၢကီၣ်ကး ကၠီၣ်တဲၣ်သုးဒီး ပၢၤကီၢ်ကရၢဖိတဖၣ် ဘၣ်တၢ်ဟ့ၣ်မူဟ့ၣ်ဒါအီၤန့ၣ်လီၤ. ကိတိာ်ခိၣ်ကျၢၢ် စရဲၣ်သး သးဝံၤစ့ စရဲၣ်သး သးဝံၤစ့ အနီၢ်ကစၢ်ဒၣ်ဝဲစ့ၢ်ကီး တနံၤအံၤ ဖဲလါအ့ဖြ့ၣ် 23 သီအနံၤန့ၣ် ကဟဲလၢကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢဝ့ၢ်မဲၢ်စီး အဂ့ၢ်တၢ်သ့ၣ်ညါဘၣ်လီၤ. ကၠီၣ်တဲၣ်ထံဂုၤကီၢ်ဂၤကိတိာ် ဖၣ်ဖရံ ဘၣ်ဟံဟၣ် နုာ်ကရၣ်စ့ၢ်ကီး ဖဲလါအ့ဖြ့ၣ် 19 သီနံၤန့ၣ် ဟဲဆူဝ့ၢ်မဲၢ်စီးဒံးလီၤ. ကၠီၣ်တဲၣ်ပယီၤကီၢ်ဆၢဝ့ၢ်ရၤမတံ တၢ်ရ့လိာ်မုာ်လိာ်တိၤနီၣ်ဂံၢ် 2 အကပၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် သုးကီၣ်ကးတဖၣ် ဖဲအပူၤကွံာ် လါအ့ဖြ့ၣ်အသီ 20 အနံၤန့ၣ် တၢ်ဒုးကဲထီၣ်ဝဲစုာ်စုာ်န့ၣ်လီၤ. သုးကီၣ်ကးအကလံၤသုးစ့ၢ်ကီး ဟဲခးလီၤတၢ်လၢကဘီယူၤအိၣ်ဝဲဒၣ်န့ၣ်လီၤ. တၢ်ဒုးအဃိ ပယီၤကဘီယူၤတဖၣ် မ့ၢ်ဟဲနုာ်လီၤတလၢကီၢ်ကၠီၣ်တဲၣ်တၢ်ပၢဟီၣ်ကဝီၤန့ၣ် တၢ်ကခးလီၤတဲာ်ကွံာ်အဂီၢ် ကၠီၣ်တဲၣ်ကိတိာ်ခိၣ်ကျၢၢ် ဟ့ၣ်လီၤဃာ်တၢ်ကလုၢ်ဝံၤ တၢ်ကဒီသဒၢကလံၤကျါတၢ်လီၤဘၣ်ယိၣ်အဂီၢ် နဲၣ်လီၤဃာ်ဝဲဒၣ်လၢ တၢ်ကဘၣ်အိၣ်ကတဲာ်ကပၤသးလၢ 24 နၣ်ရံၣ်အဂီၢ်န့ၣ်လီၤ. တၢ်ဒုးအဃိ ပှၤဘၣ်ကီဘၣ်ခဲဖိလၢအကထိဘၣ်ဃ့ၢ်အိၣ်ကဒုဆူကီၢ်ကၠီၣ်တဲၣ်တကပၤလီၤ. ကမျၢၢ်တၢ်ဘၣ်ဒိဘၣ်ထံး အိၣ်ထီၣ်သ့ဝဲအဃိ လၢကတီၢ်အံၤ တၢ်ပၢၢ်ဆၢသုးပာ်ဖှိၣ်တကပၤဂုၤက့ၤအခံ တစိၢ်တလီၢ်အဂ့ၢ် KNU တကပၤပာ်ဖျါဃာ်ဝဲဒၣ်န့ၣ်လီၤ. တၢ်ဒုးတၢ်ယၤတဖၣ်အဃိ ကီၢ်ပယီၤပူၤ ပှၤပာ်တ့ၢ်ဟံၣ်ဃီ ဃ့ၢ်ပူၤဖျဲးအသးအိၣ်ဝဲဒၣ်ခံဖီဃီကကွဲၢ်ဝံၤ ပှၤ 17 ကကွဲၢ်န့ၣ် လိၣ်ဘၣ်ဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်အဂ့ၢ် ဘီမုၢ်စၢဖှိၣ်ကရၢ တၢ်ကရၢကရိတဖၣ်ပာ်ဖျါဃာ်ဝဲဒၣ်န့ၣ်လီၤ. တၢ်ကစီၣ်လၢအလီၢ်ခံကတၢၢ်တခါန့ၣ်မ့ၢ်ဝဲဒၣ် အမဲရကၤထံဂၤကီၢ်ဂၤကိတိာ် တဲဝဲလၢ သုးဖီၣ်ဃာ်တၢ်စိတၢ်ကမီၤကန့ၢ်အဂီၢ် မၤအၢမၤသီအါထီၣ်တၢ်ပယူာ်ဃီန့ၣ်လီၤ. တၢ်ကစီၣ်တခါန့ၣ် နာ်က့န့ၣ် တၢ်ကွဲးလၢ R2K တၢ်ကစီၣ်န့ၣ်လီၤ. တၢ်ကစီၣ်ဂ့ၢ်မိၢ်ပှၢ်လၢ R2K ကွဲးဝဲန့ၣ်မ့ၢ်ဝဲဒၣ် ပယီၤသုးကီၣ်ကးအံၤ ဖီၣ်ဃာ်တၢ်စိတၢ်ကမီၤကန့ၢ်အဂီၢ် မၤအၢမၤသီတၢ်ပယူာ်ဃီအဃိ ပှၤခဲလၢာ်ဘၣ်သံအဂၤ 4000 ဘျဲၣ်ဝံၤ ပှၤ 2000 အဂၤဘျဲၣ် ဘၣ်တၢ်ဖီၣ်ဃာ်အီၤအဂ့ၢ် အမဲရကၤထံဂၤကီၢ်ဂၤကိတိာ် Antony Blinken တဲဝဲဒၣ်လီၤ. အမဲရကၤထံဂၤကီၢ်ဂၤဝဲၤကျိၤ 2023 နံၣ် ထံဂၤကီၢ်ဂၤ ပှၤဂ့ၢ်ဝီခွဲးယာ် လံာ်ပာ်ဖျါအပူၤ အမဲရကၤထံဂၤကီၢ်ဂၤကိတိာ် တဲလီၤဝဲဒၣ်ဒ်န့ၣ်န့ၣ်လီၤ. လံာ်ဘိးဘၣ်ပာ်ဖျါအပူၤ ပာ်ဖျါဝဲလၢ ကီၢ်ပယီၤပူၤသုးကီၣ်ကး ဒီးတၢ်ပၢၢ်ဆၢဂံၢ်ဘါကရၢတဖၣ်အဘၢၣ်စၢၤ တၢ်သဘံၣ်သဘုၣ်တဖၣ် ဟဲအိၣ်အါထီၣ်ဝဲအသိး ကီၢ်ပယီၤပူၤပှၤဂ့ၢ်ဝီတၢ်အိၣ်သးတဖၣ်စ့ၢ်ကီး လၢတနံၣ်အံၤအပူၤ ကအၢထီၣ်ဝဲအဂ့ၢ် တဲဃာ်ဝဲဒၣ်န့ၣ်လီၤ. တၢ်မၤသံမၤဝီလၢတဖိးမံဒီးသဲစးတဖၣ်, တၢ်မၤအၢမၤသီတဖၣ်, ဟံၣ်ဖိဃီဖိလၢတဘၣ်ထွဲတဖၣ်, တၢ်ဟ့ၣ်တၢ်ကမၣ်ဟံးန့ၢ်ဂံၢ်ဝီတဖၣ်, တၢ်ပၢၢ်ဆှၢဃာ် တၢ်ကစီၣ်တၢ်သဘျ့ခွဲးယာ်တဖၣ်, ပှၤဟံးန့ၢ်တၢ်ကစီၣ်တဖိတဖၣ်, တၢ်မၤပျံၤမၤဖုးအီၤ, တၢ်လီၤဘၣ်ယိၣ်တဖၣ်, တၢ်သူ internet ဒီးလီတဲစိတဖၣ်, တၢ်ပာ်ပနီၣ်အဒူၣ်အဆၢတဖၣ်, တၢ်သူပတီၢ်ထီတၢ်သ့တၢ်ဘၣ် ခိးကွၢ်ဟုၣ်တၢ်ဝံၤ မၤဘၣ်ဒိနီၢ်တဂၤတၢ်ခွဲးတၢ်ယာ်တဖၣ် ပၣ်ဃုာ်အဂ့ၢ် ပာ်ဖျါဃာ်ဝဲဒၣ်န့ၣ်လီၤ. တၢ်ဒုးတၢ်ယၤအဃိ ပှၤဘၣ်ကီဘၣ်ခဲခဲလၢာ်လၢ ဃ့ၢ်ပူၤဖျဲးအသးတဖၣ် တဟ့ၣ်တၢ်မၤစၢၤဘၣ်အမဲာ်ညါ သုးကီၣ်ကးတကပၤ တနီၤဖးကမျၢၢ်အိၣ်တၢ်လီၢ်ဒီး တၢ်ဒုးကဲထီၣ်တၢ်လီၢ်တဖၣ်ဝံၤ ဟးလူၤခးလီၤတၢ်လၢကလံၤကျါ လၢထံကီၢ်ဒီဘ့ၣ်အပူၤစ့ၢ်ကီး ဘၣ်တၢ်ပာ်ဖျါထီၣ်ဃာ်အီၤလၢတၢ်ဂ့ၢ်တၢ်ကျိၤဒီး မုၢ်နံၤမုၢ်သီတဖၣ်န့ၣ်လီၤ. တၢ်မၤကမၣ်ပှၤဂ့ၢ်ဝီခွဲးယာ်အပူၤ ပှၤလၢမူဒါအိၣ်တဖၣ်တၢ်ဟံးန့ၢ်အီၤဂ့ၢ်ဝီ, တၢ်ပာ်ဖျါတဖၣ်စ့ၢ်ကီး ပှၤဘၣ်မူဘၣ်ဒါအိၣ်တဖၣ်တကပၤ မၤထွဲတအိၣ်ဘၣ်အဂ့ၢ် တဲဝဲဒၣ်လီၤ. ဘၣ်ထွဲဒီးသုးဂ့ၢ်ဝီတၢ်သဘံၣ်သဘုၣ်န့ၣ် တၢ်မၤအၢမၤသီကမျၢၢ်ဒီး တၢ်မၤကမၣ်ပှၤဂ့ၢ်ဝီခွဲးယာ်တဖၣ်အပူၤ ကလုာ်ဒူၣ်ဖီၣ်စုကဝဲၤကရၢတနီၤ ဒီး PDF ကမျၢၢ်တၢ်ဒီသဒၢသုးတဖၣ် မၤကမၣ်ဝဲအိၣ်အဂ့ၢ်စ့ၢ်ကီး ပာ်ဖျါဝဲဒၣ်န့ၣ်လီၤ. ကိးမုၢ်နံၤဒဲး ပှၤဂ့ၢ်ဝီခွဲးယာ်လံာ် ဘိးဘၣ်ပာ်ဖျါလၢအမဲရကၤကီၢ်စၢဖှိၣ် ဘိးဘၣ်ပာ်ဖျါဝဲအံၤ ထံကီၢ်ခဲလၢာ်ပာ်ဖှိၣ် 200 ဃၣ်ဃၣ်ဒီး ပှၤဂ့ၢ်ဝီတၢ်အိၣ်သးလၢတၢ်လီၢ်အဂၤတဖၣ် ဘၣ်တၢ်ပာ်ဖှိၣ်ဃုထံၣ်သ့ၣ်ညါဝဲဒၣ်န့ၣ်လီၤ. အမဲရကၤထံဂၤကီၢ်ဂၤဝဲၤကျိၤတကပၤလၢ 1997 နံၣ်လံၤလံၤ ကိးမုၢ်နံၤဒဲး လံာ်ဘိးဘၣ်ပာ်ဖျါဝဲအံၤန့ၣ် ဘၣ်တၢ်ဆှၢအီၤစ့ၢ်ကီးဆူ အမဲရကၤဘျီၣ်ဒိၣ်အပူၤစ့ၢ်ကီးန့ၣ်လီၤ. နှမြောလိုက်တာ အိုး လေးပါ ကျိုး မင်းတို့ ဟေ့ ဒီကောင် ဖြုတ်လို့မရဘူးလား ဒီသေနတ် ဟမ် နှမြောလိုက်တာကွာ ဒီတိုင်းမသိ မစို့ပါဘူး ဘီးတစ်ဘီးတော့ ကောင်းသေးတယ် ဘီးတစ်ဘီးတော့ ကောင်းသေးတယ် အေး ရှေ့က အေး သံကြိုးကြီးက ကောင်းသေးတာပဲ အေး ဒီသံပြားကြီးတွေ ကောင်းသေးတယ် အိုး နှမြောလိုက်တာ လက်ပစ်ဗုံးတစ်လုံးပဲ ပစ်တာ အကုန်လုံး ပျက်စီးကုန်တော့ ကဲ ရှယ်တိုင်း ဘယ်မှာလဲ ဟမ် အော် ရှယ်တိုင်း ပါလာပဲ ဒီတိုင်းမသိ ငါတို့ မောင်းသွားလို့ရတာပေါ့ ဟာ နှမြောလိုက်တာပေါ့ မင်းရပ်လို့တော့မင်း အော် သူ ဆန်နေ ရိက္ခာတွေပါ ပါတယ် နောက်နေ့တော့ အလိုက်ချတော့ချင်တယ် ကျွန်တော်တို့တော့ စကစ ပိတ်မိပြီးတော့ ကျွန်တော်တို့ကောင်ကြီးက လက်လက်အပ်သွားလိုက်နော် ငါတော့ ကြောက်တယ် ကြောက်တယ်